Hello hello ထံဖိသကိးဖိသ့ၣ် နံၤလၢအဂ့ၤ ဝါလၢအဂ့ၤ ဟဲလီၤကဒဲနၤ အဝဲယကဟဲသးဝံသးစူၤကတီၢ်မူဝဲဒၣ် ထူပူၤလီၢ်ခံပခိၣ်နီၤ. အဃိန့ၣ်ဒီးအဝဲဒၣ်ပ ယတၢ်သးဝံၣ်ထံယိာ်အံၤန့ၣ် မ့ၢ်နီၤ အဝဲဒၣ်တၢ်သးဝံၣ်ထံယိာ်န့ၣ် ပမ့ၢ်တအိၣ်နၤမ့ၢ်ထံၣ်န့ၣ် အိၣ်ဝဲဒၣ်ခီပညီနီၤ. အဃိန့ၣ် ဝံသးစူၤဒိကနၣ်တၢ်သးဝံၣ်ထံယိာ်အံၤကျါကတၢၢ်နီၤ. ဘၣ်မနုၤဃိလဲၣ်လၢ ပဝဲပှၤကညီတကလုာ်အံၤန့ၣ် ပတၢ်ဃူတၢ်ဖိးတအိၣ်ဘၣ်, ဒီးပတၢ်ပာ်ဖှိၣ်မၤသကိးတၢ်စံးဆၢတအိၣ်ဘၣ်နီၤ. အဃိန့ၣ်န့ၣ် ပပှၤကလုာ်အတၢ်လဲၤခီဖျိ အတၢ်တူၢ်ဘၣ်ခီၣ်ဘၣ်န့ၣ် ပသးပ့ၤနီၣ်အီၤတသ့ဘၣ်နီၤ. အဃိန့ၣ် ဃီဆံအတီၢ်ပူၤလၢ ပတအိၣ်ဘၣ်လၢပထံပကီၢ်ဒီးပတၢ်သဘျ့ဒီးပတၢ်ခွဲးတၢ်ယာ်ဘၣ်နီၤ. ညီဝဲထံ ကလုာ်ဂၤဝဲ လဲၤထီၣ်လဲၤထီ တၢ်အိၣ်လဲၤလံနီၤ. ပဝဲဒၣ်ထဲကညီတကလုာ်လၢတၢ်တအိၣ်ဒီးပှၤနီတမံၤဒံးဘၣ်နီၤ. အဃိန့ၣ်န့ၣ် ပကဒ်သိးပကသူၣ်ထီၣ်ပထံပကီၢ်အဂီၢ်န့ၣ်နီၤ, ပကဘၣ်မၤသကိးတၢ်နီၤ. အဃိန့ၣ်န့ၣ် ပတၢ်မၤသကိးတအိၣ်ဒ်သိး ပတၢ်မုၢ်လၢ်ကွၢ်စိဘၣ်နီၤ. အဃိန့ၣ်န့ၣ် နမုၢ်လၢ်တၢ်ဘၣ်ဆၣ် နမ့ၢ်တမၤသကိးဘၣ်န့ၣ်နီၤ, တၢ်မုၢ်လၢ်သ့ၣ်တဖၣ်နမံဝဲဒၣ်ထဲ တၢ်ကလီကလီလီၤနီၤ. အဃိန့ၣ်န့ၣ် ပပှၤကလုာ်ပပှၤကညီ ဆီၣ်သံဆီၣ်ဘံၣ်ဆီၣ်ဘၢလိာ်သးနီၤ. ထဲပယီၤဆီၣ်တံၢ်မၤနၢၤပှၤန့ၣ် ထဲပယီၤဆီၣ်တံၢ်မၤနၢၤပှၤန့ၣ် ပှၤလၢကမၤစၢၤပှၤတအိၣ်ဘၣ်နီၤ. မ်ပဝဲကညီကဒဲကဒဲသု ပတဆီၣ်တံၢ်မၤနၢၤလီၤပသးတဂ့ၤနီၤ. မ်ပဝဲကညီညီသုတဆီၣ်တံၢ်မၤနၢၤလီၤသးတုၤလၢပဃုမၤစၢၤလီၤ, ပဃုဃ့တၢ်မၤစၢၤလီၤက့ၤသးတဘၣ်တဂ့ၤ, မ်ပသုတမၤလီၤပသးဒ်န့ၣ်တဂ့ၤနီၤ. ပမ့ၢ်ဒၣ်ပှၤကညီလၢအထံအကီၢ်တအိၣ်ဘၣ်နီၤ. အဃိန့ၣ် တၢ်မၤနၢၤဖီတံၢ်န့ၣ်အိၣ်ဝဲဒၣ်လၢကညီဖိအစုပူၤလီၤ. အဃိန့ၣ်န့ၣ် တၢ်မၤနၢၤဖီတံၢ်တအိၣ်ဝဲဒၣ်လၢပဒုၣ်ဒါအစုပူၤဘၣ်နီၤ. အိၣ်ဒၣ်လၢပှၤကညီအစုပူၤလီၤ. ပှၤကညီ ပတၢ်မၤသကိးတၢ်န့ၣ် အိၣ်အါထီၣ်လံဧါ, လၢပကမၤနၢၤဝဲဒၣ်ပဒုၣ်ပဒါအအိၣ် ကညီဖိကဒဲကဒဲဒၣ်ဝဲမၤန့ၢ်န့ၣ်နီၤ, အ့ၣ်လိာ်သး ဆီၣ်တံၢ်မၤနၢၤလိာ်သး ထီဒါလိာ်သး ကတိၤတရီတပါလိာ်သး မၤဆါလိာ်သးမၤန့ၢ် တကတုာ်နီတဘျီဘျီဘၣ်န့ၣ်နီၤ. ပတၢ်မုၢ်လၢ်ကွၢ်စိလၢပကမၤန့ၢ်က့ၤပထံပကီၢ်အဂီၢ်န့ၣ်နီၤ ကျဲအိၣ်ပှံၤဘိလဲၣ်နီၤ. နတၢ်ဃူတၢ်ဖိး နတၢ်ပာ်ဖှိၣ်မၤသကိးတၢ်မၤ တအိၣ်ဘၣ်န့ၣ် နကမၤန့ၢ်က့ၤနထံနကီၢ်ဒ်လဲၣ်နီၤ. ယကတဲလၢယနီၢ်ကစၢ်လီၤ. ယစ့ၢ်ကီးယနီၢ်ကစၢ်စ့ၢ်ကီး တၢ်လၢပကဲပှၤကညီဖိန့ၣ် ကီဒိၣ်မးလၢပကဆီၣ်လီၤပသးလီၤ. ဘၣ်ဆၣ်နာ်က့ နထံနကီၢ်တအိၣ်ဘၣ်န့ၣ် နကပာ်ကဖၢလၢနသး နကပာ်ထီၣ်ထီသးဒ်သိး ပှၤလၢအိၣ်ဒီးတၢ်စိတၢ်ကမီၤ ပှၤလၢအိၣ်ဒီးထံကီၢ်န့ၣ်တသ့ဘၣ်နီၤ. ပထံပကီၢ်တအိၣ်ဒံးဘၣ်န့ၣ်န့ၣ်နီၤ ပမ့ၢ်ဒၣ်ပှၤတၢ်ဆံးဆံးဖိလီၤ. ဒ်သိးနဖံဘၣ်ဖူခိၣ် ကထုး ဒ်သိးကတုၤ ဒီးနကထိၣ်ကတြီၤ တတြီၤပှၤဂၤကသ့အဂီၢ်န့ၣ်နီၤ နကဘၣ်အိၣ်ဒီးနထံနကီၢ်မး နကထိၣ်နဖံဘၣ်ဒီးပှၤဂၤသ့, နထံနကီၢ်မ့ၢ်တအိၣ်ဘၣ်န့ၣ် နကအိၣ်ဒီးနကျိၣ်စ့မုၢ်ဂ့ၤန့ၣ် ဟံၣ်ဒိၣ်ဒိၣ်ထဲတလဲဘၣ်ဆၣ် နမ့ၢ်အိၣ်ဒၣ်လၢပှၤတၢ်ပျံၤတၢ်ပြးပှၤတၢ်သဘျ့အဖီလာ်န့ၣ် နမ့ၢ်ဒၣ်ပှၤဆံးဆံးဖိလီၤ. အဃိန့ၣ် နကလဲၤထိၣ်တတြီၤနသးလၢနကလဲၤကဲဝဲဒၣ် ကီၢ်ခိၣ်န့ၣ် နမၤတန့ၢ်ဘၣ်နီၤ. နကအိၣ်ဝဲဒၣ်ထဲတၢ်ပတီၢ်ဖုၣ်ဖုၣ်လၢန့ၣ်လီၤ. အဃိန့ၣ်န့ၣ် ပဝဲကညီဖိကိးဂၤဒဲးန့ၣ် ပအိၣ်ဒီးပတၢ်တိာ်ပာ်ပတၢ်တိာ်ကျဲၤလီၤ. ပပှၤကလုာ်ထံကီၢ်ချၢစ့ၢ်ကီးန့ၣ် အိၣ်ဒီးတၢ်တိာ်ပာ် အိၣ်ဒီးတၢ်တိာ်ကျဲၤလၢကက့ၤမၤတၢ်လၢပှၤကလုာ်အဂီၢ် က့ၤမၤစၢၤပှၤကလုာ်လီၤ. အိၣ်ဒီဒူၣ်ညါလီၤ. အဃိန့ၣ်န့ၣ် ပ အဃိန့ၣ်န့ၣ် ပသုတလီၤလၢတၢ်လ့ပစီ တၢ်ကွဲနုာ်လၢန့ၣ် ပှၤလၢတၢ်ဂုၤဂၤတဂ့ၤနီၤ. ချုးမုၢ်လၢနုာ်အိၣ်မူကဲဘျုးဒီးဝဲဒၣ် တၢ်ဒ့တဖျၢၣ် ဟဲသးဝံၣ်သကိးတၢ်ဒီးယၤသ့လီၤ. ယစံးဘျုးယွၤလၢအမၤဆူယၤထီဘိ, ယအိၣ်ပှဲၤဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ် သးလၢပှၤလၢတၢ်မၤကွၢ်မံ စီၤသနံယၤခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. ယစံးဘျုးယွၤလၢအမၤဆူယၤထီဘိ, ယအိၣ်ပှဲၤဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ် သးလၢပှၤလၢတၢ်မၤကွၢ်အမံ စီၤသနံယၤခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. တုၤလၢဘျီယအိၣ်ဘၣ်ယလၢတၢ်မုာ်အကစၢၢ်ဒီခိၣ်, လဲၤစံၣ်ခိၣ်ယဲလၢတၢ်ဖိတၢ်ယာ်ဖျိ လါဒိၣ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤမုၢ်ဖိန့ၣ်လီၤဘၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. ပဝဲပှၤကညီတကလုာ်န့ၣ် အဝဲဒၣ် တၢ်မၤကွၢ်ပှၤတၢ်အါမံၤအါမံၤလီၤ. အဃိန့ၣ် ပထံပကီၢ်ပတၢ်သဘျ့တမံၤဘၣ်န့ၣ် တၢ်ဘၣ်တံာ်တာ် တၢ်ဘၣ်ဂံၢ်အိၣ်အါဝဲဒၣ်အါမးနီၤ လၢတၢ်မၤကွၢ်ပှၤဖီခိၣ်မးနီၤ လၢတၢ်နၢ်ယီၤဆံးအါလဲၣ်မးနီၤ. ယစံးဘျုးယွၤလၢအမၤစၢၤယၤထီဘိ, အိၣ်ပှဲၤဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ် သးလၢပှၤလၢတၢ်မၤကွၢ်မံ စီၤသနံယၤခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. တုၤလၢဘျီယအိၣ်ဘၣ်ယလၢတၢ်မုာ်အကစၢၢ်ဒီခိၣ်, လဲၤစံၣ်ခိၣ်ယဲလၢတၢ်ဖိတၢ်ယာ်ဖျိ လါဒိၣ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤဘျုးဖှိၣ်န့ၣ်လီၤဘၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. တုၤလၢဘျီယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, လဲၤစံၣ်ခိၣ်ယဲလၢတၢ်ဖိတၢ်ယာ်ဖျိ လါဒိၣ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤဘျုးဖှိၣ်န့ၣ်လီၤဘၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. ယသ့ၣ်ညါလၢနအဲၣ်ယၤဒိၣ်မး, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပၢဃာ်ယၤ. အဃိန့ၣ် ကလၤတံယၤ အဆၢဒိၣ် 5 အဆၢဖိ 12 နီၤ, မ့မ့ၢ်သးတသးန့ၣ်နီၤ တၢ်အဲၣ်တၢ်ကွံတၢ်ဃူတၢ်ဖိးတဘၣ်ပမၤသကိးတၢ်နီၤ, တၢ်ဆီၣ်လီၤပသး တၢ်ကိးသူၣ်ကိးသးနီၤ, ဒီးတၢ်ခဲလၢာ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢအကမၤဃူမၤဖိးက့ၤပှၤလီၤနီၤ. အဃိန့ၣ်ဒီး တၢ်လၢပဝဲကညီဖိတမၤန့ၢ်က့ၤအထံအကီၢ်ဘၣ်န့ၣ်နီၤ, ဘၣ်မနုၤဃိလဲၣ်န့ၣ်နီၤ ခီဖျိလၢပဝဲတၢ်မၤသကိးတၢ်စံးဆၢဝဲ တၢ်ဃူတၢ်ဖိးတအိၣ်ဘၣ်နီၤ, ပအိၣ်ဒီးတၢ်ပာ်ထီၣ်ထီပသးနီၤ, ပဂ့ၢ်ပကျိၤမ့ၢ်ဂ့ၤနီၤ ဘၣ်တဲဆါကတိၤတရီတပါလီၤသး ထီဒါလိာ်သး ပမၤအမျိုးမျိုးကလုာ်လီၤမ့ၢ်နီၤ လၢပကျဲတအိၣ်နီတဘိဘၣ်လၢပကမၤနၢၤပဒုၣ်ပဒါန့ၣ်နီၤ. အဃိန့ၣ်န့ၣ် တမ့ၢ်ထဲလၢပခိၣ်ပနၢ်ပသုးမုၢ်သံၣ်ဘိတဖၣ်မူဝဲဒၣ်လၢကဘၣ်လဲၤဒုးတၢ်အဖီခိၣ်တမ့ၢ်ဘၣ်နီၤ. နမ့ၢ်နဲဒၣ်ပှၤကညီန့ၣ် နမူနဒါအိၣ်လၢပှဲၤလၢ နကဘၣ်ဒုးနဒုၣ်နဒါလီၤ. နကအိၣ်လၢထံဂီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ဖဲနကအိၣ်တပူၤလၢ်လၢ်န့ၣ် မ့ၢ်ဝဲဒၣ်တၢ်မၤနၢၤဖီတနုာ်ဝဲဒၣ်လၢ ပဝဲကိးဂၤဒဲးအစုပူၤလီၤ. တမ့ၢ်လၢပဘၣ်ဆီၣ်သနံးပဒုၣ်ဒါ, တမ့ၢ်လၢပဘၣ်ဆီၣ်သနံးပခိၣ်ပနၢ်ပသုးမုၢ်သံၣ်ဘိသ့ၣ်တဖၣ်န့ၣ်ဘၣ်. ယဲတၢ်ကတိၤလၢကတိၤန့ၣ် တမ့ၢ်လၢကဆီၣ်သနံးဝဲဒၣ်ယခိၣ်ယနၢ်ယသုးမုၢ်သံၣ်ဘိတမ့ၢ်ဘၣ်နီၤ. တၢ်ကတိၤန့ၣ် ယကတိၤန့ၣ်ခီဖျိလၢ အဝဲဒၣ် တၢ်ပဆၢယံာ်ဝဲဒၣ်ဒိၣ်မးလၢ ပတအိၣ်ဘၣ်လၢထံပကီၢ်ဘၣ်. အဃိန့ၣ် မ့ၢ်ဆိကမိၣ်ကွၢ်တထံၣ်န့ၣ် ပအိၣ်ဒီးပခိၣ်ပနၢ်ပသုးမုၢ်သံၣ်ဘိ, ပအိၣ်ဒီးပှၤလၢအကတၢၢ်တဆၢပဒုၣ်ပဒါလီၤ. တခီလၢပကဘၣ်ခီဝဲဒၣ်တၢ်ဆၢကတီၢ်အယံာ်ယံာ်န့ၣ် ထဲအံၤညါဘၣ်နီၤ. ဘၣ်ဆၣ်မနုၤဃိလၢတၢ်ဆၢကတီၢ်ယံာ်ထဲထဲအံၤန့ၣ် ခီဖျိလၢပသုးက့သ့ၣ်တဖၣ်အကျါန့ၣ်, သုးက့သ့ၣ်တဖၣ်, သုးက့ကီၢ်ဘ့ၣ်ဒဲးသ့ၣ်တဖၣ်အကျါန့ၣ် တၢ်မၤသကိးတၢ်တအိၣ်ဘၣ်. တၢ်လီၢ်မုၢ်ပှၢ်သ့ၣ်တဖၣ်အိၣ်ထီၣ်အဃိ တၢ်မၤတၢ်ဃူတၢ်ဖိးသ့ၣ်တဖၣ်စံးဆၢလီၤဝဲ လၢကညီဖိသ့ၣ်တဖၣ်ကမၤန့ၢ်က့ၤအထံအကီၢ်န့ၣ် တအိၣ်ဝဲဒ်သိးလၢညါဘၣ်နီၤ. အဃိန့ၣ်န့ၣ် ဒ်သိးပကမၤန့ၢ်က့ၤပထံပကီၢ်ပတၢ်သဘျ့အဂီၢ်န့ၣ် ပသုးက့သ့ၣ်တဖၣ်န့ၣ် ကဘၣ်အိၣ်ဃူအိၣ်ဖိးက့ၤ, ကဘၣ်မၤသကိးက့ၤတၢ်, KTLA မ့ၢ်ဂ့ၤ, KNU မ့ၢ်ဂ့ၤ, DKBA, KNLA မ့ၢ်ဂ့ၤန့ၣ် ပကဘၣ်မၤသကိးတၢ်လီၤ. ပမ့ၢ်ပှၤကညီန့ၣ်န့ၣ် ပမၤသကိးတၢ်သ့လီၤ. ပမ့ၢ်ပှၤကညီန့ၣ် ပအိၣ်ဒီးပတၢ်သ့တၢ်ဘၣ်, ပအိၣ်ဒီးပတၢ်သ့ၣ်ညါတၢ်သးဆးဒီးပဝဲ, ပအိၣ်ဒီးတၢ်ကူၣ်သ့အဝဲလၢပအီၣ်မ့ၤဝါဝါန့ၣ် ပအိၣ်ဒီးတၢ်သ့ၣ်ညါတၢ်သးဆးလီၤ. တမ့ၢ်လၢပအိၣ်ထံလီၢ်ကီၢ်ပူၤမး ပအီၣ်မ့ၤတမ့ၢ်ဘၣ်နီၤ, ပလဲၤလၢထံဒိၣ်ကီၢ်ရ့ၣ်စ့ၢ်ကီးန့ၣ်န့ၣ် ပမူဒီးမ့ၤလီၤ. အဃိန့ၣ်န့ၣ် ပအီၣ်မ့ၤဝါဝါန့ၣ် ပအိၣ်ဒီးပတၢ်သ့ၣ်ညါပတၢ်သးဆး, ဒီးပအိၣ်ဒီး, အဃိန့ၣ်န့ၣ် ဘၣ်ဆီၣ်လီၤသးနီၤ. ဘၣ်ဘီဘီန့ၣ် ပလၢပတၢ်ဆိကမိၣ်ဆိကမးအပူၤန့ၣ် ပကအိၣ်ဝဲဒၣ်ထဲတၢ်အါမံၤအါမံၤလီၤ, လၢတၢ်အဂုၤအသီသ့ၣ်တဖၣ်န့ၣ် ဘၣ်ဆၣ်ပကဘၣ် ဘုပသး, ပကဘၣ်ဆီၣ်လီၤပသး, ဒ်သိးပကမၤနၢၤဝဲဒၣ်ပဒုၣ်ပဒါအဂီၢ်န့ၣ်လီၤ. ပပှၤကလုာ် ပပှၤကညီဒုၣ်ဒါသ့ၣ်တဖၣ် ကၠီၣ်တံၢ်မၤနၢၤပှၤအါမး, တုၤဒၣ်လဲာ်လၢ ပက့ၤတနံၤဘၣ် ပလဲၤတက့ၤတဖျိဘၣ်. မ်ပသုကညီဖိကဒဲကဒဲဒၣ်လဲာ် ပသုတကဲထီၣ်ဝဲတၢ်ထီဒုၣ်ထီဒါ ဒီးတၢ်မၤဆူးမၤဆါ တၢ်မၤသ့ၣ်တဖၣ်န့ၣ်တဂ့ၤနီၤ. တုၤလၢပဃ့မၤစၢၤလီၤက့ၤသးတသ့လၢၤတဂ့ၤနီၤ. ပမ့ၢ်ဒၣ်ပှၤကညီ ပမ့ၢ်ဒၣ်ဒီပုၢ်ဝဲၢ်, မိၢ်တပူၤမိၢ်ဃီ ပၢ်တပၢ်ဃီ ထံၣ်တထံၣ်ဃီလီၤ. နကိၣ်တပူၤလၢ်လၢ်န့ၣ် နတဘၣ်သးပ့ၤနီၣ် နလုၢ်နလၢ် နသကဲးပဝး နသူၣ်နထံတဂ့ၤ. ပမ့ၢ်ဒၣ်ပှၤကညီန့ၣ် ပမ့ၢ်ဒၣ်ပှၤကညီလီၤ. နကတဲလီၤသး နကလဲၤမၤနခိၣ်ဝီၤလၢကလုာ်ဂၤဘၣ်ဆၣ်, နနီၢ်ကစၢ်နမ့ၢ်ပှၤကညီလီၤ. နတဘၣ်သးပ့ၤနီၣ်နသူၣ်နထံ နထူထံ နမိၢ်နပၢ် နစုနသွဲၣ်တဂ့ၤ, ဒီပုၢ်ဝဲၢ်တဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤ. ပကလီကလီမၤန့ၢ်ပှၤ ပမ့ၢ်တဂုာ်ကျဲးစၢးဂုာ်န့ၢ်က့ၤပထံကီၢ်ဘၣ်န့ၣ်နီၤ. အဃိန့ၣ် နခါဆူမဲာ်ညါ သုမ့ၢ်တနာ်တၢ်စံးတၢ်ကတိၤလၢယတဲဘၣ်န့ၣ်နီၤ, သုမ့ၢ်ဆဲးလဲၤဒီးတၢ်သ့ၣ်တဖၣ်အံၤခါဆူမဲာ်ညါ, ဒီးသုမ့ၢ်တဂုာ်န့ၢ်က့ၤသုထံသုကီၢ်ဘၣ်, သုမ့ၢ်တမၤသကိးတၢ်ဘၣ်န့ၣ်နီၤ, ပထံပကီၢ်န့ၣ်တသ့ဘၣ်, ထဲယၤတဂၤယကလဲၤဒုးပယီၤတသ့ဘၣ်, ထဲယၤတဂၤယကတိၤတၢ်ယမၤတၢ်တသ့ဘၣ်နီၤ. သုအါဂၤသုမ့ၢ်တမၤစၢၤမၤသကိးတၢ်ဘၣ်န့ၣ်နီၤ, တၢ်လၢယစံးကတိၤစ့ၢ်ကီးန့ၣ်မ့ၢ်တၢ်ကလီကလီလီၤ. ဘၣ်ဆၣ်ကဲဒီးတဲသုအကတၢၢ်နီၤ, ပထံပကီၢ်န့ၣ်နီၤ ဒ်သိးပထံပကီၢ်ကန့ၢ်က့ၤအဂီၢ်န့ၣ်နီၤ, တၢ်သ့ၣ်တဖၣ်အံၤလၢယစံးကတိၤန့ၣ်မ့ၢ်ဝဲဒၣ်တၢ်လၢဒိၣ်ပှ့ၤဒိၣ်လၢ ပကဘၣ်ဂုာ်ကျဲးစၢး မူပိာ်မၤထွဲ လူၤပိာ်မၤထွဲလီၤနီၤ. တၢ်လၢပတမ့ၢ်ခိၣ်နၢ်မ့ၢ်ဂ့ၤ ပမ့ၢ်ခိၣ်နၢ်မ့ၢ်ဂ့ၤန့ၣ်နီၤ, ပဟ့ၣ်ကူၣ်ဟ့ၣ်ဖးလိာ်သးသ့, ဖဲလၢပဟ့ၣ်ကူၣ်ဟ့ၣ်ဖးလိာ်သးဆၢကတီၢ်န့ၣ် ပကဘၣ်သူဒီးမၤသကိးတၢ်န့ၣ်လီၤနီၤ. အဃိန့ၣ်န့ၣ် သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤနီၤ, တၢ်လၢပတၢ်သ့တၢ်ဘၣ်န့ၣ် ကအိၣ်တဂၤတမံၤတဂၤမံၤလီၤ. အဃိန့ၣ် ဒ်သိးပတၢ်သ့တၢ်ဘၣ်ကလီၤဖုလီၤလိာ်သး ကမၤသကိးကသ့အဂီၢ်န့ၣ်နီၤ, ပကဘၣ်အိၣ်ဒီးတၢ်ဃူတၢ်ဖိးန့ၣ်လီၤ. ကသးဝဲတၢ်သးဝဲကတၢၢ်တဘျီနီၤ, တၢ်ကပ့ၤလီၤလီၤမး. ယဟဲကတိၤတၢ်တနံၤန့ၣ်နီၤ ယအဲၣ်ဒိးဟဲကတိၤဒုးသ့ၣ်နီၣ်ထီၣ်သုလၢ သုလၢပကဘၣ် သုဒ်သိး ပကသ့ၣ်ညါမၤသကိးတၢ် ဒီးပကသ့ၣ်ညါအိၣ်ဃူအိၣ်ဖိး ဒ်သိးပကမၤန့ၢ်က့ၤထံကီၢ်ပတၢ်သဘျ့တၢ်ခွဲးတၢ်ယာ်န့ၣ်လီၤ. အဃိန့ၣ်န့ၣ် ပပှၤကလုာ်ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ အိၣ်ဒံးဝဲဒၣ်အါမးလၢပတထံၣ်ဘၣ်နီၤ. အဃိန့ၣ်ဒီး ပအိၣ်ဒီးပသုးမုၢ်သံၣ်ဘိပခိၣ်ပနၢ်လီၤ. တကြၢးလၢပကဘၣ်တၢ်ဆၢကတီၢ်ကဘၣ်ယံာ်န့ၢ်ပှၤထဲထဲအံၤတမ့ၢ်ဘၣ်နီၤ. ပှၤအိၣ်ဒီးပှၤသုးမုၢ်သံၣ်ဘိ ပှၤခိၣ်ပှၤနၢ်န့ၣ် ပှၤအိၣ်ဒီးပှၤထံပှၤကီၢ် အဝဲသ့ၣ်ပုၢ် ပှၤဂုာ်ကျဲးစၢးမၤ ပှၤပုၢ်ပှၤထံပှၤကီၢ် ပဝဲပအိၣ်ဒီးပခိၣ်နၢ်ပသုးမုၢ်သံၣ်ဘိလီၤဒီး ဘၣ်မနုၤဃိလဲၣ်လၢ ပတၢ်ပၢတၢ်ပြးသ့ၣ်တဖၣ်န့ၣ် တအိၣ်ဘၣ်လဲၣ်နီၤ. တၢ်ပၢတၢ်ပြးထံပကီၢ်တအိၣ်ဘၣ်လဲၣ်နီၤ. အဃိန့ၣ်ဒီး ပတၢ် ဒ်သိးပတၢ်ပၢတၢ်ပြး ပတၢ်ပၢတၢ်ပြး ပထံပကီၢ် ပတၢ်သဘျ့ကန့ၢ်က့ၤအဂီၢ်န့ၣ်နီၤ သုကဘၣ်မ့ၢ်ပှၤသ့ၣ်တဖၣ်လၢအမၤသကိးတၢ်နီၤ. ပခိၣ်ပနၢ်ပသုးမုၢ်သံၣ်ဘိ KTLA KNU DKBA KNLA နီၤ ကညီဖိမ့ၢ်တဂဲၤဆၢထၢၣ်လၢတၢ်သးတဖျၢၣ်ဃီဘၣ်ဒီး မ့ၢ်တဂဲၤဆၢထၢၣ်တၢ်ဃူတၢ်ဖိးဘၣ်န့ၣ်နီၤ ပထံပကီၢ် ပတၢ်မၤန့ၢ်ဖီထူၣ်တုၤတသ့ဘၣ်နီၤ. အဃိန့ၣ်ဒီး တၢ်ခဲလၢာ်န့ၣ်အိၣ်ဝဲဒၣ်လၢသုတၢ်ဃူတၢ်ဖိး သုတၢ်ဖးဖိးမၤသကိးလီၤနီၤ. ပမ့ၢ်ဒၣ်ကညီလီၤ, ပမ့ၢ်ဒၣ်ပုၢ်, ပမ့ၢ်ဒၣ်ဝဲၢ်လီၤ, ပမ့ၢ်ဒၣ်သူၣ်ထံလီၤ, ပမ့ၢ်ဒၣ်မိၢ်တထံၣ်ဃီ ပၢ်တထံၣ်ဃီ မိၢ်တစိၢ်ဃီ ယၤဃီလီၤနီၤ. အဃိန့ၣ်ဒီး ပမ့ၢ်ဒၣ်ဒီပုၢ်ဝဲၢ်လီၤနီၤ. အဃိန့ၣ်ဒီး မ်ပသုတခွဲးဆါခွဲးဖး ဒုးသံလိာ်သး မၤသံလိာ်သးတဂ့ၤနီၤ. တၢ်မၤနၢၤန့ၣ်အိၣ်ဝဲဒၣ်လၢပဝဲကိးဂၤဒဲးအစုပူၤလီၤနီၤ. တမ့ၢ်အိၣ်ဝဲဒၣ်လၢတၢ်လီၣ်ဖးအစုပူၤဘၣ်နီၤ. အဃိန့ၣ်ပ ဒီးပပှၤကလုာ်အိၣ်ဒံးဝဲဒၣ်အါမးလၢတၢ်စံးတၢ်ကတိၤအဖီခိၣ်နီၤ. ပတဘၣ်ပျံၤပဒုၣ်ပဒါတုၤလၢပဘၣ်ကဲထီၣ်ဝဲဒၣ်တၢ်ထီဒုၣ်ထီဒါ တၢ်မၤဆူၣ်မၤဆါလိာ်သးတဂ့ၤနီၤ. လၢပထးခိၣ်ပတဲအီၤဒ်ပတပျံၤပဒုၣ်ပဒါ လၢပသးန့ၣ် ပပျံၤပဒုၣ်ပဒါဒီး ပဆီၣ်သနံးဒၣ်ပပှၤကလုာ်န့ၣ် မ်ပသုတမၤဒ်န့ၣ်တဂ့ၤနီၤ. ပတဘၣ်ပျံၤပဒုၣ်ပဒါဘၣ်. ပမ့ၢ်ပျံၤပဒုၣ်ပဒါန့ၣ် ပထံပကီၢ်န့ၣ်တသ့ဘၣ်နီၤ. ပကဘၣ်ဂဲၤဆၢထၢၣ်လၢတၢ်သးတဖျၢၣ်ဃီ လၢတၢ်ဃူတၢ်ဖိး လၢတၢ်ဖးဖိးမၤသကိးဒ်သိး ပကအိၣ်က့ၤဒီးပထံကီၢ်တၢ်သဘျ့န့ၣ်လီၤ. ကတဲအသုပှဲၤလီၤ. မ်ယွၤကဆိၣ်ဂ့ၤယပှၤကလုာ်ပှၤကညီခဲလၢာ်ဒီးမၤနၢၤက့ၤပဒိၣ်ဝဲဒၣ်တက့ၢ်.